ကဲ, ကနၣ်မံထံနီၤ, ကနၣ်မံထံနီၤ, တၢ်လၢပှၤဂဲၤလိာ်ထံရူၢ်ကီၢ်သဲးန့ၣ် ဘၣ်ဃးလၢ ပှၤကညီဖိအခိၣ်အနၢ်န့ၣ် အတသ့ၣ်ညါဘၣ်တမ့ၢ်ဘၣ်, သ့ၣ်ညါဝဲလီၤ ကိးဂၤဒဲးနီၤ. ဖါတံၢ်ဒုးဝံသးစူၤတခါ, ဖါတံၢ်အဲၣ်ဒိးဃ့ဝံသးစူၤသု တချုးဘၣ်, အိၣ်လၢဒဲကဝီၤပူၤ, အဲၣ်ဒိးတဲလီၤဒၣ်က့ၤ, အဲၣ်ဒိးဒုးသ့ၣ်ညါ ဖိလံၤလၢအအိၣ်လၢတၢ်လီၢ်ယံၤ ထံချၢကီၢ်ချၢဂ့ၤ, ထံလီၢ်ကီၢ်ပူၤဂ့ၤ, ကမျၢၢ်ဖိကိးဂၤဒဲး, ကမျၢၢ်ဖိကိးဂၤဒဲး, ယအဲၣ်ဒိးလၢသုကသ့ၣ်ညါ တကဲး တနီၤနီၤသ့ၣ်ညါလံ, ထီၣ်ဘးကၠိထီၣ်ဘးကီၢ် ဖါတံၢ်ဒုးတအိၣ်ဘၣ်ကၠိနီတီၤဘၣ်. ဖါတံၢ်အဲၣ်ဒိးတဲသုဒ်န့ၣ် ဘၣ်ဃးလၢတၢ်စံၣ်စိၤတဲစိၤအံၤန့ၣ် ပှၤတဲဒီးလၢ ပှၤကညီန့ၣ် အကီၢ်တအိၣ်ဘၣ်, ပယီၤဒီးတဲ, ပှၤကညီကဒဲကဒဲန့ၣ်တဲ, လၢတၢ်တဲအံၤတခါအဖီခိၣ်န့ၣ်န့ၣ် ဖါတံၢ်အတၢ်တဲန့ၣ် ဆိကမိၣ်ထံ, လီၤတံၢ်လီၤဆဲး, ဖါတံၢ်ကတဲနၢ်ဟူသုကနၣ်, တၢ်လၢပယီၤန့ၣ် တၢ်လၢ ဖါတံၢ်အတၢ်တဲအံၤန့ၣ် တဲဝဲဒၣ် ဗမာအစတကောင်းနီၤ, တထံၣ်နီၤ, ဗမာန့ၣ်အစတကောင်း, ပှၤကညီန့ၣ် ပှၤကိးအီၤလၢ တကောင်းကယဲၢ်, မတၤဂၤကိးပယီၤကိး, ခံထံၣ်တထံၣ် စီၤပၤအစိၤလဲၤပူၤလံ, အိၣ်တ့ၢ်လၢ အောင်ဆန်းအစိၤ, လၢ အောင်ဆန်းအစိၤန့ၣ် ပှၤကညီဖိန့ၣ် အဆိကတၢၢ်တူၢ်ဘၣ်တၢ်မတၤလဲၣ်. ပခိၣ်ပနၢ်လၢကရၢမိၢ်ပှၢ်န့ၣ် အသ့ၣ်ညါဝဲလီၤ. ပှၤလၢအအိၣ်ထံထၣ်စွ့တကဲန့ၣ် အသ့ၣ်ညါဝဲလီၤ. ဘၣ်မနုၤအဃိလဲၣ်. အဝဲသ့ၣ်န့ၣ် အဘူးကတၢၢ်တၢ်တူၢ်ဘၣ်တၢ်န့ၣ်အိၣ်ဖဲန့ၣ်, ပှၤတူၢ်ဘၣ်တၢ်အဆိကတၢၢ်န့ၣ်မတၤလဲၣ်. စီၤပ့ၤသး, စီၤပ့ၤသးဒီမါဝၤဒီဖိ, အဖိအမုၣ်ကနီၤဖိဖိ 12 နံၣ် 13 နံၣ်န့ၣ်နီၤ, အအိၣ်ဝဲဒၣ်သၢဂၤနီၤ, ဒိၣ်ဒိၣ်ဆံးဆံးနီၤ. စးထီၣ်လၢ အဝဲန့ၣ် ကအိၣ်ဝဲဒၣ်အနံၣ် 10 တဂၤ, 12 နံၣ်တဂၤ, 13 နံၣ်တဂၤ, အဝဲဒိၣ်ထီၣ်သီဖဲန့ၣ်န့ၣ် ပှၤကညီ အတူၢ်ဘၣ်တၢ်န့ၣ် အဆိကတၢၢ်စီၤပ့ၤသး, တူၢ်ဘၣ်တၢ်ဒ်လဲၣ်ဒုး ယတတဲဒံးဘၣ်. သုမ့ၢ်အဲၣ်ဒိးသ့ၣ်ညါဒုး ယကတဲလီၤခံ. စီၤပ့ၤသးတူၢ်ဘၣ်တၢ်လံ. ဖဲန့ၣ်န့ၣ် ပှၤကညီဒီးပယီၤ တၢ်သဘံၣ်သဘုၣ်အိၣ်ထီၣ်ဖဲန့ၣ်. ခံခါတခါ ဘၣ်မနုၤအဃိလၢ ဒုၣ်ဒါအကလုာ်န့ၣ် ဒိၣ်စိလဲၣ်. ဖဲကီၢ်လၤဂုၤက့ၤအလီၢ်ခံ အိၣ်တ့ၢ်လၢဖုၣ်ခီၣ်ပယီၤပှၤကညီ ဖဲန့ၣ်န့ၣ် ယကတဲလၢပှၤကညီအခိၣ်သၢဂၤလီၤ. ပှၤကညီအခိၣ်အံၤသၢဂၤန့ၣ် မုၢ်ဆ့ၣ်မုၢ်ဂီၤသုကိးအမံၤလၢစီၤဘးအူကၠံ, ဘၣ်ဆၣ်န့ၣ် အန့ၣ်ခံဂၤန့ၣ် ပှၤတကိးအမံၤဘၣ်, ပှၤမၤဟါမၢ်ကွံာ်, ပယီၤဝဲဒၣ် ကရင်သမိုင်းကိုလိမ်တာ, အမှန်တရားမဖော်ပြဘူး. အန့ၣ်ခံဂၤန့ၣ် အဲၣ်ဒိးမၤသံဝဲဒၣ် အောင်ဆန်းလီၤ. ဘၣ်မနုၤလဲၣ် အောင်ဆန်းန့ၣ် ပယီၤအံၤန့ၣ် မၤသံဝဲဒၣ်ပှၤကညီ, မၤတရီတပါဝဲပှၤကညီလၢ အိမ်မဲ အကပိာ်ကပၤဖဲန့ၣ် ကယဲၢ်သဝီဖဲန့ၣ်န့ၣ် ဝ့ၢ်ကိ ငပျီဒီအတၢ်ကပိာ်ကပၤဖဲန့ၣ်ကဲန့ၣ် ပှၤလဲၤမၤတရီတပါ, မၤတရီတပါဝံၤ မၤသံ, ဒွဲၣ်အူသံ, မၤဝဲအကလုာ်ကလုာ်လီၤ. အဖီခိၣ်န့ၣ် ပှၤကညီန့ၣ် အခိၣ်အနၢ်ယဲန့ၣ် အသးဆး, သးဆးအဃိန့ၣ် ကမၤသံဝဲဒၣ် အောင်ဆန်းန့ၣ် စီၤဘးအူကၠံတအဲၣ်ဘၣ်. စီၤဘးအူကၠံန့ၣ် အတဲဝဲဒၣ်လၢ ပအိၣ်ထံတဘ့ၣ်ကီၢ်တဘ့ၣ်ဃီလီၤ. ပကဘၣ်အိၣ်လၢတၢ်ဃူတၢ်ဖိးလီၤ. အဃိန့ၣ် ပှၤကညီဖိအိၣ်ခံဂၤတကူၣ်လၢ်န့ၣ် အတဲလီၤအသးတလီၤပလိာ်အဃိန့ၣ် ဘၣ်ဆၣ်ပှၤကညီအသးပှၢ်, အန့ၣ်အအိၣ်ထီၣ်ခံဂၤန့ၣ်အသးပှၢ်, စီၤဘးအူကၠံအညါဘီၣ်, ကန့ၣ် အဃိန့ၣ် ဒ်သိးစီၤဘးအူကၠံတဲဒၣ်အသိးန့ၣ် အန့ၣ်ခံဂၤနာ်က့န့ၣ် အၢၣ်လီၤဝဲ, အၢၣ်လီၤဝဲအဖီခိၣ်န့ၣ်န့ၣ် အလဲၤတဲဝဲဒ်လဲၣ်, အောင်ဆန်း, ပကလဲၤတဲအောင်ဆန်း, အောင်ဆန်းန့ၣ် ကဘၣ်ဒုးသကိးတၢ်ဒီးပှၤ, မ့ၢ်တဒုးသကိးတၢ်ဒီးပှၤန့ၣ် တသ့ဘၣ်. အခဲအံၤန့ၣ် ပကဘၣ်ဒုးဖျီထီၣ် ဖုၣ်ခီၣ်လီၤ. ဖဲန့ၣ်န့ၣ် ပှၤလဲၤလၢအောင်ဆန်းအိၣ်, ပှၤလဲၤတဲ, အောင်ဆန်းန့ၣ်တဲဝဲဒ်လဲၣ်, တၢ်မ့ၢ်လဲၤတဲကလီၤဝါဒ်လဲၣ်ဂ့ၤန့ၣ် ကလီၤဝါတနာ်သးဘၣ်. မ့ၢ်, အောင်ဆန်းန့ၣ်တဲဒၣ်မ့ၢ် ဘၣ်မနုၤလဲၣ် အဝဲလဲၤကိးဖုၣ်ခီၣ်ဒီး ဟဲက့ၤဒုးဖျီထီၣ်ဝဲဒၣ် ကီၤလၤဝါတဲ. အဃိန့ၣ် အဝဲမ့ၢ်လဲၤကၤလၢကီၤလၤဝါအိၣ် ကီၤလၤဝါနာ်သ့ဧါ, တသ့ဘၣ်. ဖဲန့ၣ်န့ၣ် ပှၤကညီန့ၣ် အတဲဝဲဒ်လဲၣ် အတဲဝဲတလိၣ်ဘၣ်. ကီၤလၤဝါန့ၣ် မ့ၢ်တနာ်နၤနာ်က့န့ၣ် ပကလဲၤအုၣ်ကီၤနၤ, ကဲ ဆိကတီၢ်ဘၣ်စဲးဖဲန့ၣ် ကီၤလၤဝါန့ၣ် ပှၤလဲၤတဲတနာ်ဝဲဘၣ်နီၤ, တနာ်ဝဲဘၣ်. ပှၤကညီလဲၤအုၣ်ကီၤအဃိန့ၣ်န့ၣ် ဘၣ်ဃးလၢပ့ၤလိာ်သးကၠိန့ၣ် အတၢ်ဂ့ၢ်ကဲထီၣ်သးဖဲန့ၣ် လၢဖုခီၣ်တၢ်ဖံးတၢ်မၤယတတဲလၢၤဘၣ်. မ့ၢ်လံနီၤ, ဖါတံၢ်တဲဒၣ်န့ၣ် ဘၣ်တဘၣ်ဆိကမိၣ်ထံနီၤ. ဖဲန့ၣ်န့ၣ် ပ့ၤလိာ်စၢ်ကၠိန့ၢ်လံ, အောင်ဆန်းန့ၣ် ကဘၣ်ဟဲက့ၤသူၣ်ထီၣ်ဝဲဒၣ် federal ပှၤလၢပှၤကညီအခိၣ်နၢ်န့ၣ် လဲၤလၢအအိၣ်, စီၤဘးအူကၠံဝဲလဲၤအအိၣ်, တဲဝဲဒၣ်ခဲအံၤန့ၣ် ပအိၣ်ကီၢ်တဘ့ၣ်ဃီအဖီခိၣ် ဒ်သိးသုတဲန့ၣ် ပကသူၣ်ထီၣ်က့ၤ federal. တၢ်လၢ federal န့ၣ် ယနၢ်ပၢၢ် ယကစၢ်ယတဂၤယနၢ်ပၢၢ်န့ၣ် တၢ်ထဲသိးတုၤသိး ပှၤကညီန့ၣ်ညီလီၤ. အောင်ဆန်းတဲဝဲဒီး တူၢ်လိာ်ဝဲ, အကတဲန့ၣ် တၢ်လၢတၢ်ထဲသိးတုၤသိးန့ၣ် အောင်ဆန်းတမၤဝဲဘၣ်. အောင်ဆန်းန့ၣ် အတဲခူသူၣ်ဝဲဒၣ် အတမူတကိးဒ်လဲၣ်. အတဲဝဲဒၣ်လၢ ပကဘၣ်မၤ ဒ်သိးပထံလီၤ ပထံပကီၢ်ကအိၣ်အဂီၢ်န့ၣ် ပကဘၣ်မၤလီၤ. ဖဲန့ၣ်န့ၣ် အောင်ဆန်းန့ၣ် ပာ်လီၤဝဲဒၣ် ဗမာလမ်းပြင် ကရင်လမ်းလျှောက် အပာ်လီၤဝဲအမူ ဗမာလမ်းပြင် ကရင်လမ်းလျှောက် တၢ်လၢနဒုး ကလုာ်ဒူၣ်မ့ၢ်တန့ၢ်န့ၣ် နဘၣ်စံယိၤက့ၤလၢတၢ်မုာ်တၢ်ခုၣ်လီၤ. တထံၣ်လံနီၤ, အောင်ဆန်းနီၤ ဗမာလမ်းပြင် ကရင်လမ်းလျှောက် ကဲ ယကကတဲက့ၤလၢအခဲအံၤတၢ်ကဲထီၣ်သး, အခဲအံၤန့ၣ် ပှၤမၤ NCA, ပှၤမၤ NCA န့ၣ် မတၤတဂၤပာ်လဲၣ်, တရူးပာ်, တရူးပာ်. အဘၣ်မနုၤအဃိလဲၣ်န့ၣ် ဝံအီၤန့ၣ်တဲဝဲဒၣ် မုၢ်ကအိၣ်တနံၤ ပယိၤဖးဒိၣ်တဘိန့ၣ် ကအိၣ်လၢပီၣ်လဲၣ်ပူၤဒီး ကဟဲထီၣ်ကူသုးခိၣ်, ကကွဲးန့ၢ်လွဲန့ၢ်ဝဲဒၣ်ပှၤကညီဖိ, ကွၢ်ကွၢ်ကွၢ်ယၤ, ယၤယမ့ၢ်န့ၣ် တၢ်မုာ်တၢ်ခုၣ်အကစၢ်လီၤ. တၢ်မုာ်တၢ်ခုၣ်အကစၢ်လီၤ. ပှၤလၢအလီၤကီတၢ်မုာ်တၢ်ခုၣ်န့ၣ် မ့ၢ်ဟဲလၢယအိၣ်, အစုတပၤန့ၣ် ဖီၣ်ဝဲဒၣ်လၢအစ့, တပၤန့ၣ် အဖီၣ်ဝဲ ဖီၣ်တဃာ်ဒၣ်မနုၤလဲၣ်, အဖီၣ်တဃာ်ဝဲဒၣ်လၢနီၣ်တီၢ်, တၢ်လၢနီၣ်တီၢ်န့ၣ် ပယီၤတၢ်ကတိၤအိၣ်, ပှၤကညီဖိန့ၣ် နမ့ၢ်ကတိၤတၢ်ဒီးအီၤမ့ၢ်ဂ့ၤ, နမ့ၢ်မၤသံအီၤမ့ၢ်ဂ့ၤန့ၣ် နဘၣ်မၤလၢ မြွေမသေ ဒုတ်မကျိ ဂုၤဒဲးတသံဘၣ်, နီၣ်တီၢ်ဒဲးတကးဘၣ်. အဖီခိၣ်န့ၣ် ဝံအီၤန့ၣ်တဲဝဲဒၣ်ဒ်လဲၣ်, ခီဖျိသးလၢပယိၤဖးဒိၣ်တဘိဟဲလံၣ်တၢ်အဖီခိၣ်န့ၣ်န့ၣ် ပှၤလၢအထံၣ်တၢ်ဒီးအနၢ်ဟူတၢ်တကဲန့ၣ် အလီၤကီကျိၣ်စ့ဒီးလဲၤဝဲလံ, လဲၤဝဲအါအါဂီၢ်ဂီၢ်လီၤ. ပှၤကညီဖိအိၣ်တနီၤ အလီၤဂာ်ဒ်သိးအမဲာ်ဘျီၣ် အနၢ်အၢအခီၣ်ကၢ်လီၤ. ပှၤကိးဒီးတနၢ်ဟူဘၣ်, ပှၤဝၤစုဒီးတထံၣ်ဘၣ်, ပှၤလဲၤမုာ်အီၤဒီးဟးတသ့ဘၣ်. အလီၤဂာ်ဒ်န့ၣ် တၢ်ဂ့ၢ်အံၤတခါအဖီခိၣ်န့ၣ် ဖိသ့ၣ်လံၤသ့ၣ်ဧၢ, တမ့ၢ်ယတဲအခဲအံၤဘၣ်. ဝံန့ၣ် လၢအနံၣ်လၢအကထိန့ၣ် အတဲတီၢ်ဘၣ်ဝဲအိၣ်, အိၣ်ဒီဒူၣ်နီၤ, စးထီၣ်လၢပှၤကညီအသမိုင်းကြောင်း ပယီၤသမိုင်းကြောင်းန့ၣ် ဟဲလီၤတဆီတဆီ, အခဲအံၤန့ၣ် တၢ်သံၣ်သိၣ်ကကတဲာ်လီၤ. သုတဲလီၤလၢ KTLA အဟီၣ်ခိၣ်တအိၣ်ဘၣ်. KTLA န့ၣ် မၤပှၤကညီအတၢ်မၤ, သုဒၣ်ဝဲန့ၣ် သုတဲတၢ်န့ၣ် သုမၤမတၤတဂၤအတၢ်မၤလဲၣ်န့ၣ် သုကွၢ်လီၤက့ၤသုကသး, သုသးနီၤ. အခဲအံၤန့ၣ် တၢ်သံၣ်သိၣ်ကကတဲာ်လီၤ. ကကတဲာ်လီၤ ဘုၣ်ထီၣ်လံ အိၣ်တီၢ်တကဲဘိလီၤ. တၢ်ဒုးဖးဒိၣ်ကကဲထီၣ်လီၤ. ပှၤလၢအတအဲၣ်ဘၣ်အပှၤကလုာ်တကဲန့ၣ် တၢ်မံနီၢ်ဖးသိဒီးမဲာ်တဲးလဲးခဲကဲန့ၣ် သုဒၣ်ဝဲန့ၣ် သုတဲဆါသုပှၤကလုာ်, သုတဲဆါက့ၤသုတမူတကိး, ပှၤမ့ၢ်ကွဲးနီၣ်ကွဲးဃါဂၤသု, သုဖိအိၣ်ပှဲၤဂၤ, သုဒၣ်န့ၣ်မတၤတဂၤ, သုအိၣ်တၢ်လီၢ်ဖဲလဲၣ်, ပှၤမ့ၢ်မၤတဃာ်လၢသရီပတီၢ်လီၤတံၢ်လီၤဆဲးန့ၣ် မုၢ်ကအိၣ်တနံၤ သုကက့ၤဘၣ်လီၤ, သုမ့ၢ်သံန့ၣ် သုဖိသုလံၤအိၣ်တီၢ်ဒံး. ဝံန့ၣ်တဲတီၢ်ဝဲဒၣ်န့ၣ် တၢ်ကတိၤန့ၣ် အခဲအံၤန့ၣ် ကတူၢ်လီၤ. ယကတဲပျးနၤလၢအကတၢၢ်နီၤ, ကီၢ်လၤဝါဖဲကဘၣ်ဟဲက့ၤပၢတၢ်တမုၢ်ထူၣ်အခါန့ၣ် ပှၤကထဲမုၢ်ဖးဖီစရီ, ပှၤမ့ၢ်ထဲမုၢ်ဖးဖီစရီဖဲန့ၣ်န့ၣ် ပှၤလၢအတိၢ်ဆါက့ၤအပှၤကလုာ် မၤနးက့ၤအပှၤကလုာ်တကဲန့ၣ် ကဖျါထီၣ်ဖဲန့ၣ်, ပယီၤကလုာ်နာ်က့န့ၣ် ကဖျါထီၣ်ဖဲန့ၣ်. ယမိၢ်န့ၣ် အတဲယၤတဲဝဲဒ်လဲၣ်, ဖိခိၣ် ဖိခွါဧၢ, မုၢ်တနံၤပှၤမ့ၢ်ဆဲးသုလၢနီၢ်စွံန့ၣ်, ပှၤမ့ၢ်ဟဲဆဲးသုလၢနီၢ်စွံန့ၣ် သုကကိးဒ်လဲၣ်မ့ၢ်ဆါန့ၣ်, ယတဲအီၤ ယကကိးလၢအမိၢ်လီၤ. တိၢ်နီၣ်ဃာ်သုတၢ်ကတိၤ, မုၢ်တနံၤန့ၣ် ပှၤမ့ၢ်ဟဲဆှံသုန့ၣ် သုမ့ၢ်ကိးအမ့ၢ်ယ့န့ၣ် ပှၤကူးသုကိးတဘျီဃီလီၤ. သုတဲတၢ်မၤတချုးဘၣ် အမ့ၢ်ယ့ ပှၤကူးတဘျီဃီလီၤ. အဃိန့ၣ် ပှၤလၢအတဲဆါက့ၤအပှၤကလုာ်သ့ၣ်ဧၢ, ဆိကမိၣ်ထံ, သုဘၣ်မၤသုပှၤကလုာ်အတၢ်မၤ, သုတဘၣ်ကွၢ်လၢကျိၣ်စ့ဘၣ်, သုန့ၢ်ဘၣ်စ့ သုဟးတဲ သုဟးဂီၤ, တဲဟးဂီၤက့ၤသုပှၤကလုာ်န့ၣ် တသ့ဘၣ်. မုၢ်တနံၤန့ၣ် သုကပာ်, ယတအဲၣ်ဒိးလၢသုပာ်ဘၣ်. သုကဲပှၤကညီန့ၣ် သုသိၣ်ဆ့ပျိၤန့ၣ် သုကဘၣ်တဲသုပှၤကလုာ်, သုကဘၣ်မၤသုပှၤကလုာ်အတၢ်ဖံးတၢ်မၤလီၤ. ယတဲဒၣ်န့ၣ် ဆိကမိၣ်ထံနီၤ.